ညါအံၤန့ၣ် ပတၢ်မၤလိ အတၢ်ဂ့ၢ်မိၢ်ပှၢ်မ့ၢ်ဝဲဒၣ် မူခိၣ်အသီဒီးဟီၣ်ခိၣ်အသီလီၤ. အဝဲန့ၣ် တၢ်ဂ့ၢ်တမံၤန့ၣ် ကဘၣ်မ့ၢ်တၢ်လၢ motivate ပှၤ, မၢန့ၢ်ဆီၣ်ခံပှၤ, ဟ့ၣ်သဆၣ်လီၤပခံလၢပကအိၣ်မူ တုၤလၢတၢ်ဘၣ်ကစၢ်ယွၤအသးအါထီၣ်, မၤယွၤတၢ်ဖံးတၢ်မၤအါထီၣ်, ဖဲပကွၢ်စိဃီၤတၢ်ဆူ ဟီၣ်ခိၣ်သီမူခိၣ်သီမ့ၢ်နီၤ, ပကွၢ်စိဃီၤတၢ်လီၤ. ခဲန့ၣ် မတၤကမၤနၢၤဝဲ screen နီၤ, New heaven and new earth, လံာ်လီၣ်ဖျါ 22 အဆၢဖိ 1 တဲဘၣ်ပှၤလၢ ဒီးတၢ်ဆိၣ်အၢတအိၣ်လၢၤဘၣ်နီတမံၤဘၣ်. ဒီးယွၤဒီးအသိဖိလီၢ်ပစိာ် အိၣ်လၢအပူၤ, ဒီးအခ့အပှၤကမၤတၢ်လီၤ. ခဲကဟီၣ်ခိၣ်အသီမူခိၣ်အသီခဲကန့ၣ် တၢ်ဆိၣ်အၢမနုၤမးတအိၣ်လၢၤဘၣ်. ဒီးကစၢ်ယွၤဒီးကစၢ်ယ့ၣ်ၡူးခရံာ်အလီၢ်ပစိာ် ကအိၣ်လၢဝ့ၢ်ယရူၤၡလ့ၣ်အသီအပူၤ, ဒီးအခ့အပှၤကမၤတၢ်လီၤ. ဆူညါတခါမ့ၢ် လၢမူခိၣ်အသီဟီၣ်ခိၣ်အသီကဘၣ်တၢ်တ့လီၤပာ်လီၤခဲကိာ်န့ၣ်, မူခိၣ် heaven ဒီးဟီၣ်ခိၣ်အသီန့ၣ် တမ့ၢ်တၢ်လီၢ်ခံတီၤလၢၤဘၣ်. ခဲအံၤမၤသးပအိၣ်လၢဟီၣ်ခိၣ်ချၢတၢ်လီၢ်တတီၤ, ဒီးကစၢ်ယွၤန့ၣ်အိၣ်လၢမူခိၣ်တၢ်လီၢ်ခံတီၤ, ဘၣ်ဆၣ်ခဲကန့ၣ် မူခိၣ်အသီဟီၣ်ခိၣ်အသီခဲကန့ၣ် ဟီၣ်ခိၣ်ဒီးမူခိၣ်န့ၣ် ကမ့ၢ်ဒၣ်တၢ်တခါဃီလီၤ. လၢညါန့ၣ် ခီဖျိပတၢ်ဒဲးဘးအဃိ မူခိၣ်ဒီးဟီၣ်ခိၣ်န့ၣ် ကဲထီၣ်တၢ်လီၢ်တပူၤဘၣ်နီၤ. ဘၣ်ဆၣ်မ့မ့ၢ်လၢမူခိၣ်အသီဟီၣ်ခိၣ်အသီခဲကန့ၣ် ကကဲထီၣ်အဆၢကတီၢ်န့ၣ် မူခိၣ်ဒီးဟီၣ်ခိၣ်ကစၢ်ယွၤအိၣ်တၢ်ဆိးတၢ်အလီၢ်ဒီး ဟီၣ်ခိၣ်ဝဲန့ၣ်ကမ့ၢ်တၢ်တမံၤဃီလီၤ. လၢအဂ့ၤဒံးတၢ်သးလီၢ်လၢကစၢ်ယွၤဟဲဟးအီၤနီၤ, ပှၤတၢ်တမံၤဃီလီၤ. လၢခံတၢ်ဒဲးဘးတၢ်တဒိကနၣ်အဃိန့ၣ် ကစၢ်ယွၤတဟဲလၢၤဘၣ်. လၢခံ မၤပျဲလီၤအဖိခွါကစၢ်ယ့ၣ်ၡူးခရံာ်လီၤ. လံာ်လီၣ်ဖျါ 21 ဆၢဖိ 1 တုၤလၢ 2, သရၣ်မူချ့ တၢ်ဖးဝဲနီၤ. လီၣ်ဖျါအဆၢဒိၣ် 21 အဆၢဖိ 1 ဒီးတုၤလၢ 2, ဒီးယထံၣ်မူခိၣ်အသီဒီးဟီၣ်ခိၣ်အသီလီၤ. အဂ့ၢ်ဒ်အံၤ, မူခိၣ်လၢအခီၣ်ထံး ဒီးဟီၣ်ခိၣ်လၢအခီၣ်ထံးန့ၣ် ပူၤကွံာ်လီၤ. ဒီးပီၣ်လဲၣ်တအိၣ်လၢၤဘၣ်. ဒီးယထံၣ်ဝ့ၢ်စီဆှံ ယရူၤၡလ့ၣ်အသီ အိၣ်ကတဲာ်ကတီၤအသး ဒ်သရၣ်မုၣ်ပိာ်မုၣ်လၢကယဲၢ်ကယဲၢ်အသးလၢအဝၤအဂီၢ်အသိးန့ၣ် ဟဲလီၤလၢယွၤအအိၣ်လၢမူခိၣ်လီၤ. မ့ၢ်တၢ်ဘျုးဒိၣ်မး, အဝဲန့ၣ် စီၤယိၤဟၣ်သးပှၢ် အိၣ်လၢကီၢ်ပၤမူးန့ၣ် ကစၢ်ဒုးထံၣ်အီၤမူခိၣ်အသီဟီၣ်ခိၣ်အသီနီၤ, ကဲတၢ်ထံၣ်မူခိၣ်အသီဒီးဟီၣ်ခိၣ်အသီ, မူခိၣ်အခီၣ်ထံး ဒီးဟီၣ်ခိၣ်အခီၣ်ထံးလၢပျၢၤန့ၣ် လဲၤပူၤကွံာ်လီၤ. ပီၣ်လဲၣ်တအိၣ်လၢၤဘၣ် လၢမူခိၣ်သီဟီၣ်ခိၣ်သီန့ၣ် ကဲပီၣ်လဲၣ်ဖးဒိၣ် အိၣ်အဃိသတးဒီး တၢ်လဲၤတၢ်က့ၤကီဖဲန့ၣ် ကလံၤမုၢ်ဟဲလီၤဖဲန့ၣ် တၢ်အိၣ်မျိုးမျိုးနီၤ, ပီၣ်လဲၣ်ပီၣ်တြီၤန့ၣ်မ့ၢ်တၢ် လၢမူခိၣ်သီဟီၣ်ခိၣ်သီန့ၣ် ပီၣ်လဲၣ်တအိၣ်လၢၤဘၣ်ဝဲဒၣ်. ဒီးယထံၣ်ဝ့ၢ်စီဆှံယရူၤၡလ့ၣ်အသီ, ဝ့ၢ်ယရူၤၡလ့ၣ်အလီၢ်လံၤခဲတဖျၢၣ်ဒ်သရၣ်ဒိၣ်ကပီၤလဲၤထံၣ်ဘၣ်အီၤလီၤ. ဝ့ၢ်ယရူၤၡလ့ၣ်အလီၢ်လံၤခဲတဖျၢၣ်မၤသးအခါလၢာ် ယကွၢ်မၤသးတ bright လီၤ. ဘၣ်ဆၣ်ခဲအသီခဲဒၣ်န့ၣ် ကကတဲာ်ကတီၤအသးဒ်တလးမူးပိာ်မုၣ် လၢပဒီပုၢ်ဝဲၢ် သရၣ် Gabriel နဖျီနသးခါန့ၣ် နတလးမူးပိာ်မုၣ် ကူတၢ်ကၤတၢ် ကရှဲကဆှီ မ့ၢ်တဲန့ၣ် ဃံဝဲလၤဝဲလီၤ. အန့ၣ်မ့ၢ်တၢ်အိၣ်ဖှိၣ်လီၤ. တလးမူးပိာ်မုၣ်န့ၣ်မ့ၢ်ဒၣ် တၢ်အိၣ်ဖှိၣ်လီၤ. ပကဘၣ်ဖျီပသးဒီးကစၢ်ယ့ၣ်ၡူးခရံာ်ဘၣ်နီၤ. မူခိၣ်ကလူး အဝဲန့ၣ် မ့ၢ်တၢ်ပာ်ဖျါထီၣ်တၢ်လီၢ်လၢခရံာ်တလးမူးပိာ်မုၣ်တၢ်အိၣ်ဖှိၣ် မူခိၣ်ဝ့ၢ်စီဆှံ ဝ့ၢ်ယရူၤၡလ့ၣ်အသီကအိၣ်ဝဲဆိးဝဲအလီၢ် ယွၤတိာ်ပာ်တ့ၢ်လံလၢပျၢၤဒ်ကစၢ်ယွၤတိာ်ပာ်လၢပျၢၤလၢကစၢ်အသိးန့ၣ်လီၤ. ဘၣ်ဆၣ်ဒီး ဝ့ၢ်တဝ့ၢ်န့ၣ် ကဂ့ၤဒိၣ်န့ၢ်ဒံး, ကဒိၣ်ကထီကကပြုၢ်ကပြီၤ ဃံဝဲလၤဝဲဒိၣ်န့ၢ်ဒံးလၢညါတဖျၢၣ်ဒံး. ခဲဝ့ၢ်ယရူၤၡလ့ၣ်ခဲဒ်ပှၤလၢလဲၤတုၤသ့ၣ်တဖၣ် မၤတဲန့ၣ် ဝ့ၢ်ယရူၤၡလ့ၣ် ပကွၢ်တမုာ်ကစီၣ်ဘၣ်နီၤ, တဲတၢ်ဒုးတၢ်ယၤ တၢ်မနုၤမတၤတၢ်ကီတၢ်ခဲန့ၣ်, ဘၣ်ဆၣ်မ့မ့ၢ်ဝ့ၢ်ယရူၤၡလ့ၣ်အသီတခါန့ၣ် ကဒိၣ်ဝဲထီဝဲ ကဂ့ၤဝဲ ဃံဝဲလၤဝဲ ကပြုၢ်ကပြီၤအါအါကလဲာ် တုၤဒၣ်လဲာ် ပဆိကမိၣ်လၢအဂ့ၢ်တမ့ၢ်ကဘၣ်ဘၣ်န့ၣ်လီၤ. လံာ်လီၣ်ဖျါ 21 အဆၢဖိ 3, သရၣ်မူ မၤဝဲဒၣ် လံာ်လီၣ်ဖျါအဆၢဒိၣ် 21 အဆၢဖိ 3, ဒီးယနၢ်ဟူတၢ်ကလုၢ်သီၣ်ဖးဒိၣ်လၢမူခိၣ်စံးဝဲဒၣ်, ကွၢ်ကွၢ်, ယွၤအဒ့အိၣ်ဒီးပှၤကညီ, ဒီးကစၢ်ကအိၣ်ဝဲဆိးဝဲဒီးအီၤ, ဒီးအဝဲသ့ၣ်ကမ့ၢ်အပှၤဂီၢ်မုၢ်, ဒီးယွၤအကစၢ်ဒၣ်ဝဲကအိၣ်ဒီးအီၤ, ဒီးကကဲထီၣ်အကစၢ်လီၤ. မူခိၣ်သီဟီၣ်ခိၣ်သီန့ၣ် ကစၢ်ယွၤအနီၢ်ကစၢ်ဒၣ်ဝဲ ဟဲအိၣ်လၢအပှၤဂီၢ်မုၢ်အကျါ, ပှၤဂီၢ်မုၢ်ကမၤကစၢ်အတၢ် အဝဲကကဲအကစၢ်, ဖဲန့ၣ်မ့ၣ်အူဒၢတလိၣ်ဘၣ်, မ့ၣ်အူဒၢဖးဆါဒၢတလိၤဘၣ်နီၤ, ကစၢ်ယွၤနီၢ်ကစၢ်ဒၣ်ဝဲန့ၣ် ကကပီၤလီၤ. အဝဲကမ့ၢ်မ့ၣ်အူဒၢဆှၢဝဲန့ၣ်လီၤ. အဃိန့ၣ် ပစံးတ့လၢခဲကိာ်မူခိၣ်သီဟီၣ်ခိၣ်သီန့ၣ် မူခိၣ်ဘီမုၢ် ဟီၣ်ခိၣ်အံၤန့ၣ် ကမ့ၢ်ဒၣ်တၢ်တမံၤဃီန့ၣ်လီၤ. ယွၤအတၢ်အၢၣ်လီၤအီလီၤလၢလံာ်စီဆှံတဆၢအံၤန့ၣ် ပာ်ဖျါဝဲဒၣ်လၢတၢ်လီၢ်လၢမူခိၣ်အသီဟီၣ်ခိၣ်အသီခဲကနံၣ်န့ၣ် ကယဲၢ်ပှၤလၢဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤခဲလၢာ်, ဒ်ပစံးတၢ်အသိး လံာ်စီဆှံအလီၢ်လံၤတကတြူၢ် ပှၤစီဆှံသ့ၣ်တဖၣ်, ဖဲတၢ်အိၣ်ဖှိၣ်အစိၤအဆၢကတီၢ်န့ၣ် ပှၤစီဆှံခဲလၢာ်, ဖဲတၢ်နးတၢ်ဖှီၣ် tribulation အဆၢကတီၢ်သ့ၣ်တဖၣ်မ့ၢ်ဂ့ၤ, ပှၤစီဆှံသ့ၣ်တဖၣ်, ခရံာ်အနံၣ် 1000 ပှၤပၢတၢ် ပှၤစီဆှံခဲလၢာ်, ဒီးကယဲၢ်ယွၤပှၤဂီၢ်မုၢ်လၢစိၤခဲအံၤမ့ၢ်ဂ့ၤ, စိၤလၢပျၢၤမ့ၢ်ဂ့ၤဘၣ်နီၤ, အိၣ်ဝဲဖဲန့ၣ် ဖဲဝ့ၢ်လီၤထူလီၤယိာ်တဖျၢၣ်အံၤ, ဒ်ကစၢ်ယွၤအဟံၣ်ဖိဃီဖိသ့ၣ်တဖၣ်အသိးန့ၣ်လီၤ. ပကကဲထီၣ်ဝဲဒၣ် ကစၢ်ယွၤအဟံၣ်ဖိဃီဖိသ့ၣ်တဖၣ်, အဝဲန့ၣ် ယဟံးန့ၢ်လၢ Target Israel by Tim LaHaye, Edward Hindson ပူၤန့ၣ်လီၤ. ဖဲအံၤန့ၣ် ဝ့ၢ်စီဆှံဖးဒိၣ်ဝ့ၢ်ယရူၤၡလ့ၣ်အသီန့ၣ်ကမ့ၢ်ဒၣ် မ့ၢ်လၢဆူညါတခါအီၤလီၤ. ဖဲန့ၣ် ဝ့ၢ်စီဆှံဝ့ၢ်ဖးဒိၣ်ယရူၤၡလ့ၣ်အသီန့ၣ် ကမ့ၢ်ဒၣ်ကစၢ်ယ့ၣ်ၡူးခရံာ် လၢဆူညါတခွဲးသ့ဧါ. ဖဲအံၤန့ၣ် ဝ့ၢ်စီဆှံဖးဒိၣ်ဝ့ၢ်ယရူၤၡလ့ၣ်အသီန့ၣ် ကမ့ၢ်ဒၣ်ကစၢ်ယ့ၣ်ၡူးခရံာ်တလါမုၢ်ပိာ်မုၣ်တၢ်အိၣ်ဖှိၣ်န့ၣ်လီၤ. တၢ်လၢကစၢ်ယ့ၣ်ၡူးခရံာ်တလါမုၢ်ပိာ်မုၣ်န့ၣ် အိၣ်ဒၣ်နၤဒီးယၤဒီးလီၤ. တၢ်အိၣ်ဖှိၣ်ဒီးမၤတဲန့ၣ် ပှၤလၢစူၢ်က့ၤနာ်က့ၤအီၤသ့ၣ်တဖၣ်, အဃိသတးဒီး ပကဘၣ်မ့ၢ်ကစၢ်ယ့ၣ်ၡူးခရံာ်တလါမုၢ်ပိာ်မုၣ်န့ၣ် ပကဘၣ်ကဆှီမ့ၢ်နီၤ, ပကဘၣ်ဃံဝဲလၤဝဲ လၢတၢ်အိၣ်မူတၢ်ဆိကမိၣ်ဆိကမးတၢ်ဖံးတၢ်မၤ ကူပသိး ပကဘၣ်ကူထီၣ်သိးထီၣ် မၤတၢ်ကူတၢ်ကၤလၢအကြၢးဒီးတလါမုၢ်ပိာ်မုၣ်တၢ်ကူတၢ်ကၤအီၤနီၤ. လံာ်လီၣ်ဖျါ 21 အဆၢဖိ 2, လံာ်လီၣ်ဖျါဆၢဒိၣ် 21 အဆၢဖိ 2, ပသးစူၤဖးလံာ်လီၣ်ဖျါ 21 အဆၢဖိ 2, လံာ်လီၣ်ဖျါ 21 အဆၢဖိ 4 တုၤလၢ 5 အီၤနီၤ. မ့ၢ်ဖးတဘျီဃီန့ၣ် 2 တုၤလၢ 5. ဒီးယထံၣ်ဝ့ၢ်စီဆှံ အိၣ်ကတဲာ်ကတီၤအသးဒ်တလါမုၢ်ပိာ်မုၣ် ကယဲကယဲသးလၢအဝၤအဂီၢ်အသိးန့ၣ် ဟဲလီၤလၢယွၤအအိၣ်လၢမူခိၣ်လီၤ. ဒီး 4, 5, ဒီးယွၤကထွါကွံာ်အမဲာ်ထံခဲလၢာ်လၢအမဲာ်ညါ, ဒီးတၢ်သံတအိၣ်လၢၤဘၣ်, ဒီးတၢ်သူၣ်အုးသးအုးတအိၣ်လၢၤဘၣ်, ဒီးတၢ်ဟီၣ်တၢ်ယၢၤတအိၣ်လၢၤဘၣ်, ဒီးတၢ်ဘှံသူၣ်ဘှံသးတအိၣ်လၢၤဘၣ်. အဂ့ၢ်ဒ်အံၤ, တၢ်အိၣ်လၢအခီၣ်ထံးတဖၣ်ပူၤကွံာ်လံ. ဒီးပှၤဆ့ၣ်နီၤလၢလီၢ်ပစိာ်အဖီခိၣ်တဂၤန့ၣ် စံးဝဲဒၣ်, ကွၢ်ကွၢ်, ယမၤတၢ်အသီခဲလၢာ် ဒီးယွၤကွဲးတၢ်တက့ၢ်. အဂ့ၢ်ဒ်အံၤ, တၢ်သံကတိၤန့ၣ် မ့ၢ်အမ့ၢ်အတီဒီးအကလုၢ်တီလီၤ. ကဲ အဝဲန့ၣ် အဝဲအံၤန့ၣ် ကမ့ၢ်ဝဲဒၣ် the new eternity, new eternity. ဒ်ပစံးတၢ်အသိး မ့ၢ်တၢ်လီၤထူလီၤယိာ်အသီ လၢကစၢ်ယွၤကမၤက့ၤဝဲ မူခိၣ်သီဟီၣ်ခိၣ်သီ ဝ့ၢ်ယရူၤၡလ့ၣ်အသီ, ဒီးယွၤပှၤဂီၢ်မုၢ်အတၢ်အိၣ်ဖှိၣ် တၢ်အိၣ်တၢ်ဆိးအလီၢ်လၢခံကတၢၢ်တတီၤန့ၣ်လီၤ. ဖဲခဲကနံၣ် ကစၢ်ယွၤကကတီၤန့ၢ်ပှၤတၢ်အိၣ်တၢ်ဆိးအလီၢ်လၢခံကတၢၢ်, the final destination. လၢထံသုကီၢ်န့ၣ် ပှၤတုၤဝဲဒၣ် GPS နီၤ, GPS. နမ့ၢ်ဒိလီၤ address ဝဲန့ၣ်ဒီး GPS ဆှၢနၤလီၤ. လဲၤဖဲလဲၣ် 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 တုၤနတုၤန့ၣ် အဝဲတဲဒၣ် now you have reached your destination. နတုၤလၢတၢ်လီၢ်လၢနဆဲးလဲၤလံ. ဝဲပတၢ်လဲၤလၢဟီၣ်ခိၣ်ချၢဝဲန့ၣ် ကကတၢၢ်ဝဲဒၣ် ဆူ ဝ့ၢ်ယရူၤၡလ့ၣ်အသီ တၢ်အိၣ်တၢ်ဆိးလၢခံကတၢၢ်န့ၣ်လီၤ. ဖဲတၢ်လီၤထူလီၤယိာ်အလီၢ်ဝဲန့ၣ် ပကအိၣ်ဒီးထံမူကျိ, ထံလၢအကဆှီနီၤ, ထံအဆှံ. ယဲယအိၣ်တၢ်ယသဝီအမဲာ်ညါန့ၣ် ထံတခါန့ၣ် တဲကပံာ်ဧါ, ထံကပံာ်တၢ်ဟဲလီၤထွံကလုာ်ကလုာ်ပ့ၤတၢ်အီၤဒီး မနုၤတရၢန့ၣ် ဘၣ်ဆၣ်လၢ ဝ့ၢ်ယရူၤၡလ့ၣ်အသီဝဲခဲခါန့ၣ် လၢဟီၣ်ခိၣ်သီမူခိၣ်သီခဲခါန့ၣ် ထံမူကျိ ဒီးသ့ၣ်တၢ်မူ tree of life နီၤ, ဒီးယွၤတၢ်ဆိၣ်ဂ့ၤဆိၣ်ဝါ, ဒီးအဒိၣ်ကတၢၢ်န့ၣ် ကစၢ်ယွၤအနီၢ်ကစၢ်ဒၣ်ဝဲ ကအိၣ်ဝဲလၢပသိးပကျါန့ၣ်လီၤ. လံာ်လီၣ်ဖျါ 21 ဆၢဖိ 3, ဆၢဖိ 11, ဆၢဖိ 23, တၢ်စံးဖးဒိကနၣ် လံာ်လီၣ်ဖျါဆၢဒိၣ် 21 ဆၢဖိ 3, ကွၢ်ကွၢ်, ယွၤအဒဲအိၣ်ဒီးပှၤကညီ, ဒီးကစၢ်အိၣ်ဝဲဆိးဝဲဒီးအီၤ, ဒီးအဝဲသ့ၣ်ကမ့ၢ်အပှၤဂီၢ်မုၢ်, ဒီးယွၤအကစၢ်ဒၣ်ဝဲကအိၣ်ဒီးအီၤ, ဒီးကကဲထီၣ်အကစၢ်လီၤ. ဒီး 11, အိၣ်ဝဲဒီးယွၤအလၤကပီၤ, ဒီးတၢ်ကပီၤလီၤဂာ်လၢတၢ်မျၢ်လၢအလုၢ်ဒိၣ်ပှ့ၤဒိၣ်ကတၢၢ်, မၤသးဒ်နကါသွဲး, ဒီးတၢ်မျၢ်လၢအဆှံဝဲဒ်လၢၢ်ဖျါကလၤအသိးန့ၣ်လီၤ. 23, ဒီးမုၢ်မ့ၢ်ဂ့ၤ, လါမ့ၢ်ဂ့ၤ, ကပီၤထီၣ်လၢဝ့ၢ်ပူၤအလီၢ်တအိၣ်ဘၣ်. အဂ့ၢ်ဒ်အံၤ, ယွၤအလၤကပီၤန့ၣ် ကပီၤထီၣ်န့ၢ်အီၤ, ဒီးအမဲာ်အုဒၢန့ၣ်မ့ၢ်သိဖိလီၤ. မ့ၢ်, မ့ၢ်, မ့ၢ်. ဝ့ၢ်ဝဲန့ၣ် အမဲာ်အုဒၢတၢ်ကပီၤန့ၣ်မ့ၢ်ဒၣ်သိဖိလီၤ, ကစၢ်ယ့ၣ်ၡူးခရံာ်လီၤ. မဲာ်အုဒၢတလိၣ်လၢၤဘၣ်. ကျဲဝဲန့ၣ်ထူလီၤ, ထူဝဲန့ၣ် ကကပီၤဆှံဘၣ် ကမၤသးဒ်သိး ယွၤခးစိ ပကတဲလၢ glass ပေါ့နော်, glass mirror, mirror လၢကပီၤနထံၣ်စိ transparent, transparent, နထံၣ်နကွၢ်ဖျိတဘျီဃီလီၤ ထူကျဲ, ဒီးကစၢ်ယွၤကဟဲအိၣ်လၢပသိးပကျါ, ကစၢ်ယွၤအဟံၣ် ကစၢ်ယွၤအဒဲ ကဟဲအိၣ်လၢပသိးပကျါလီၤ. လၢညါခီန့ၣ် ကစၢ်ယွၤအိၣ်ဒၣ်လၢမူခိၣ်လီၤ. ဘၣ်ဆၣ်ကဟဲမူခိၣ်လီၤဟီၣ်ခိၣ်န့ၣ် ကမ့ၢ်တၢ်တမံၤဃီ, မူခိၣ်သီဟီၣ်ခိၣ်သီန့ၣ် ကစၢ်ယွၤကဟဲအိၣ်လၢပကျါလီၤ. လၢမူခိၣ်သီဟီၣ်ခိၣ်သီခဲကနံၣ်န့ၣ် ကစၢ်ယွၤကအိၣ်လၢပသိးပကျါ လၢဝ့ၢ်ယရူၤၡလ့ၣ်အသီ ဝ့ၢ်လီၤထူလီၤယိာ်အပူၤန့ၣ်လီၤ. ပကထံၣ်ဘၣ် အဝဲအမဲာ်ကိးနီၢ်ဂၤဒဲးန့ၣ်လီၤ. ကစၢ်ယွၤဝဲပတထံၣ်ဘူးနီတဘျီဘၣ်. ကစၢ်ယ့ၣ်ၡူးခရံာ်ပကထံၣ်ဘၣ်အီၤဖဲန့ၣ်, စီၤပီလူး စီၤပ့းတရူး စီၤယၤကိာ် စီၤယိၤဟၣ်ဒဲးန့ၣ် ပတထံၣ်ဘူးနီတဘျီဘၣ်ဒဲးန့ၣ်, အလီၢ်နၤ သုကွဲးဒံးပဖးနၤန့ၣ် တၢ်ဂံၢ်တၢ်ဘါမးနၤဧၢ ပကထံၣ်လီၤပသးလၢစီၤပ့းတရူး, ပထံၣ်လီၤသးလၢစီၤတံၤမသ့းဒီး, ပထံၣ်လီၤသးလၢ ပှၤလၢပအဲၣ်အီၤလၢလဲၤပူၤကွံာ်ဟီၣ်ခိၣ်သ့ၣ်တဖၣ်, အဒိၣ်ကတၢၢ်ပကထံၣ်ဘၣ်ကစၢ်ယ့ၣ်ၡူးခရံာ်အမဲာ်အီၤလီၤ. ဖးကွၢ်စ့ၢ်ကီး လံာ်လီၣ်ဖျါ 22 အဆၢဖိ 4 တက့ၢ်. လံာ်လီၣ်ဖျါ ဆၢဒိၣ် 22 အဆၢဖိ 4, ဒီးအဝဲသ့ၣ်ကထံၣ်ဘၣ်အမဲာ်, ဒီးအမံၤကအိၣ်လၢအမဲာ်တူၢ်ခိၣ်လီၤ. ဖဲန့ၣ်န့ၣ် ပထံၣ်လိာ်သးမဲာ်သကိးမဲာ်ဖဲန့ၣ်ဒီး ပမံၤန့ၣ်ကအိၣ်လၢပမဲာ်တူၢ်ခိၣ်ဝဲဒၣ်. ခီမီန့ၣ် ပှၤအမံၤဒ်လဲၣ်န့ၣ် ပထံၣ်တဘျီဃီလီၤ. ကဲပမၤလီၤ Zoom ခဲန့ၣ် ပမၤလီၤပမံၤ JH မူချ့ လီလၣ်ဖု အီနညိၣ် ရှဲဖံ ပမံၤဟဲကအိၣ်ဖဲန့ၣ်လီၤ. ပဖးတဘျီဃီလီၤ. ပှၤမ့ၢ်တထီလီၤပှၤ မ့ၢ်ပတသ့ၣ်ညါပှၤခဲလၢာ်ဒီး ပှၤမူခိၣ်ဂီၢ်မုၢ်အါဂီၢ်ဂီၢ်န့ၣ် အမံၤကအိၣ်လၢမဲာ်တူၢ်ခိၣ်ဝဲဒၣ်. မ့ၢ် နဆူညါတခါလီၤမ့ၢ် ဖဲန့ၣ်န့ၣ် ပကကဲထီၣ် အဝဲပှၤလုၢ်တၢ်အဒိၣ်ဝဲဒၣ် priest, ပကကဲထီၣ်အဝဲ priest, ပကမၤကစၢ်ယွၤအတၢ်မၤနီၤ စီၤပၤတဖၣ်လၢကပၢဃုာ်တၢ်ဒီးအီၤ အစိၤစိၤဃၣ်ဃၣ်န့ၣ်လီၤ. အဃိန့ၣ် ပှၤလၢအိၣ်မူအဂ့ၤကတၢၢ်သ့ၣ်တဖၣ်ဒီး ပှၤလၢကစၢ်ယွၤနာ်န့ၢ်အီၤသ့ၣ်တဖၣ်န့ၣ် ကက့ၤပၢဃုာ်သကိးတၢ်ဒီးကစၢ်ယွၤလီၤ. ဒီးယွၤအတၢ်အၢၣ်လီၤအီလီၤ ယွၤအတၢ်အၢၣ်လီၤတၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢလီၤကမၢကမၣ်ဖးဒိၣ်လၢပဂီၢ်န့ၣ်လီၤ. 2 တံၤမသ့း 2 ဆၢဖိ 12, လံာ်လီၣ်ဖျါ 5 ဆၢဖိ 10, လံာ်လီၣ်ဖျါ 20 ဆၢဖိ 6, လံာ်လီၣ်ဖျါ 22 ဆၢဖိ 5, ဃ့ကညးလၢပဖိဒိၣ်သရၣ်မူချ့ကဖးန့ၢ်ဝဲကိးခါဒီး ပကမၤန့ၢ်တၢ်ဂံၢ်တၢ်ဘါ. မ့ၢ် 2 တံၤမသ့း ဆၢဒိၣ် 2 ဆၢဖိ 12, ပမ့ၢ်ဝံသးစူၤတၢ်, ပမ့ၢ်ဝံသးစူၤတၢ်ဒီး ပကကဲဃုာ်စီၤပၤဒီးအီၤစ့ၢ်ကီးလီၤ. ပမ့ၢ်သမၢအီၤဒီးကသမၢစ့ၢ်ကီးပှၤလီၤ. အဝဲန့ၣ် 2 တံၤမသ့း အဆၢဖိ 12, 2 အဆၢဖိ 12, ဒီးလံာ်လီၣ်ဖျါအဆၢဒိၣ် 5, လံာ်လီၣ်ဖျါအဆၢဒိၣ် 5 အဆၢဖိ 10, ဒီးနပာ်အီၤလၢဘီမုၢ်, ဒီးပှၤလုၢ်တၢ်အဒိၣ်လၢယွၤအမဲာ်ညါ, ဒီးအဝဲသ့ၣ်ကပၢတၢ်လၢဟီၣ်ခိၣ်ချၢလီၤ. ဒီးအဆၢဒိၣ် 20 အဆၢဖိ 6, ပှၤလၢအဂီၢ်အိၣ်လၢတၢ်ဂဲၤဆၢထၢၣ်အခီၣ်ထံးတတီၤအံၤ စီဆှံဝဲ, ဒီးဘၣ်ဆိၣ်ဂ့ၤလီၤ. ပှၤဒ်န့ၣ်အသိးတဖၣ်အဖီခိၣ် တၢ်သံပှဲၤထီၣ်ခံစုတစုန့ၣ် အစိအကမီၤတအိၣ်ဘၣ်. မ့မ့ၢ်ကကဲထီၣ်ပှၤလုၢ်တၢ်အဒိၣ်ဘၣ်ဃးဒီးယွၤ, ဒီးခရံာ်, ဒီးကပၢဘၣ်တၢ်ဒီးအီၤအနံၣ် 1000 လီၤ. ဒ်န့ၣ်အသိးအဆၢဒိၣ် 22 အဆၢဖိ 5, ဒီးမုၢ်နၤတအိၣ်လၢၤဘၣ်, ဒီးမ့ၣ်အူဒၢအကပီၤ, ဒ်မုၢ်အကပီၤန့ၣ် မၤဝဲအလီၢ်တအိၣ်လၢၤဘၣ်. အဂ့ၢ်ဒ်အံၤ, ကစၢ်ယွၤကမၤကပီၤထီၣ်တၢ်လၢအဝဲသ့ၣ်အဂီၢ်, ဒီးအဝဲသ့ၣ်ကပၢဘၣ်တၢ်အစိၤစိၤအဃၣ်ဃၣ်လီၤ. တၢ်ဘျုးလီၤ. 2 တံၤမသ့း 2 ဆၢဖိ 12 အံၤန့ၣ် ပဝဲသ့ၣ်တဖၣ် ပကပၢဃုာ်တၢ်ဒီးကစၢ်ယ့ၣ်ၡူးခရံာ်မ့ၢ်နီၤ, ပမ့ၢ်တူၢ်ဃုာ်သကိးတၢ်ဒီးကစၢ်, ပမ့ၢ်တီဃုာ်ဒီးကစၢ်ယ့ၣ်ၡူး, ပမ့ၢ်မၤနၢၤတၢ်န့ၣ် ပကဘၣ်ပၢတၢ်ဒီးကစၢ်ယ့ၣ်ၡူးခရံာ်လီၤ. ဖဲတၢ်လံတၢ်ပစီဟဲဘၣ်ဝဲကလုာ်ကလုာ်, မ့ၢ်တမၤနၢၤအီၤ, တၢ်မၤကွၢ်, တၢ်တဲဒ်လဲၣ်, တၢ်အၢတၢ်သီလီၤန့ၣ် ပမ့ၢ်ပျံၤပှၤကညီအါန့ၣ် ပပျံၤကစၢ်ယွၤဒ် ပတမ့ၢ်ပကမၤန့ၢ်ဘၣ်တၢ်ခွဲးတၢ်ယာ်လၢ ပကကဲထီၣ်ကစၢ်ယွၤအပှၤပၢတၢ် ဃုာ်ဒီးအီၤ ဒီးပှၤလုၢ်တၢ်အဒိၣ်မ့ၢ်ဂ့ၤ, ဒီးလၢမူခိၣ်ဘီမုၢ်န့ၣ် လၢဟီၣ်ခိၣ်သီမူခိၣ်သီခဲကနံၣ်န့ၣ် မ့ၣ်အူဒၢတလိၣ်လၢၤဘၣ်, ကဲမ့ၣ်အူဟဲတဘျီဘျီ သံတဘျီဘျီ, တၢ်တခါအိၣ်အိၣ်, ဒီးတၢ်သဝံဧါ ပမံတန့ၢ်, တၢ်သဝံဆၢထၢၣ်န့ၣ်မံတန့ၢ်, အဝဲန့ၣ်လၢန့ၣ်မူခိၣ်ဘီမုၢ်တၢ်သဝံတအိၣ်ဘၣ်, တၢ်တသ့ကိၢ်ကဲၤစီၤဘၣ်, တၢ်တခုၣ်ကဲၤစီၤစ့ၢ်ကီးဘၣ်. ပမ့ၢ်လဲၤလၢထံကီၢ်ဒ်သိး Finland, Finland န့ၣ် -40, အိၣ် Sweden န့ၣ် တၢ်ခုၣ်ဘၣ်, တညီဘၣ်. ဒ်န့ၣ် တၢ်ခံးတၢ်နၤတအိၣ်လၢၤဘၣ်, မ့ၣ်အူတလိၣ်မ့ၣ်အူဘၣ်, electricity တလိၣ်ဘၣ်, မ့ၣ်အူဒၢတလိၣ်ဘၣ်, ကစၢ်ခရံာ်အနီၢ်ကစၢ်ဒၣ်ဝဲမ့ၢ်မ့ၣ်အူဒၢလီၤ. အဃိန့ၣ် ဖါတံၣ် Bachelor ပကလဲၤတုၤလၢမူခိၣ်ဘီမုၢ်ဝဲန့ၣ်န့ၣ် တၢ်ဝဲန့ၣ်တၢ်မုာ်တၢ်ခုၣ်နီၤ, ကဲဒ်ဟီၣ်ခိၣ်ချၢဒ်ကစၢ်ခရံာ် သုကဘၣ်အိၣ်ဖှိၣ်လီၤ. ပာ်သုသးခူတလ့ၢ်, ယမၤနၢၤဟီၣ်ခိၣ်လံ. ကစၢ်ခရံာ်န့ၣ်တဲဝဲဒၣ် တၢ်ဟ့ၣ်လီၤလံသးလၢမူခိၣ်ဒီးဟီၣ်ခိၣ်တၢ်စိတၢ်ကမီၤခဲလၢာ် တၢ်မၤန့ၢ်က့ၤဒၣ် လၢမူခိၣ်သီဟီၣ်ခိၣ်သီဒီးဝ့ၢ်ယရူၤၡလ့ၣ်အသီအပူၤန့ၣ် ယွၤပှၤဟံၣ်ဖိဃီဖိခဲလၢာ် the entire family of God ကအိၣ်ဝဲဆိးဝဲဖဲန့ၣ်န့ၣ်လီၤ. ဖဲန့ၣ်န့ၣ် ပကစၢ်ကဲလီၤဟံၣ်ဖိဃီဖိခဲလၢာ်ခဲဆ့, လၢန့ၣ်တၢ်စီဟံၣ်စီဃီတအိၣ်လၢၤဘၣ်. ဒီပုၢ်ဒီဝဲၢ်ခဲလၢာ် ပကအိၣ်လၢကစၢ်ယွၤအတၢ်ပၢဖီလာ်အီၤနီၤ, ပှၤယူဒၤဖိလၢဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤသ့ၣ်တဖၣ်, ပှၤသကိးဘီမုၢ်လၢဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤခဲလၢာ်ကအိၣ်ဝဲဖဲန့ၣ်န့ၣ်လီၤ. ပကထံၣ်ဘၣ်ပှၤယူဒၤဖိသ့ၣ်တဖၣ်, ပှၤသကိးဘီမုၢ်ဖိဒ်အမ့ၢ်နၤယၤ တရူး ကပလံး ကိလးသူ, နမ့ၢ် ကချ့ၣ်ဆီလါဟူးဝး ပယီၤတၢ်ကပာ်အီၤလီၤ. နမူခိၣ်ဘီမုၢ်န့ၣ် ပယီၤကအိၣ်အီၤလီၤ. ပယီၤသနာ်က့န့ၣ် နဝဲသး ပှၤသကိးဘီမုၢ်ဖိလီၤမး. ဖဲလံာ်လီၣ်ဖျါ 21 အဆၢဖိ 22 ပတၢ်ဖးဒိကနၣ်တဂီၤမ့ၢ် မ့ၢ်လံာ်လီၣ်ဖျါအဆၢဒိၣ် 21 အဆၢဖိ 22, ဒီးယထံၣ်ဘၣ်တၢ်လုၢ်ဟံၣ်လၢအပူၤဘၣ်. အဂ့ၢ်ဒ်အံၤ, ကစၢ်ယွၤလၢအသ့တၢ်လၢာ်, ဒီးသိဖိန့ၣ် မ့ၢ်အတၢ်လုၢ်ဟံၣ်လီၤ. လၢဝ့ၢ်ယရူၤၡလ့ၣ်အသီဝဲန့ၣ် ဝဲဒၣ်တၢ်လုၢ်ဟံၣ်တအိၣ်လၢၤ လၢဝ့ၢ်ယရူၤၡလ့ၣ်အလီၢ်လံၤခဲအံၤန့ၣ် တၢ်လုၢ်ဟံၣ်န့ၣ်ဟီအိၣ်နီၤ ကဲတအိၣ်လၢၤဟီ, ပလဲၤထံၣ်ဘၣ်လၢအိၣ်လၢ Muslim အတၢ်ဘါ mosque ပလံၤဖးဒိၣ်ခံဘျၢၣ်, မ့မ့ၢ်ဝ့ၢ်ယရူၤၡလ့ၣ်, ဝ့ၢ်ယရူၤၡလ့ၣ်ဝဲန့ၣ် ဒ်သိးပှၤပာ်ဖျါအသိးန့ၣ် ကလဲၣ်မနုၤညါ ကဒိၣ်ထဲသိးကီၢ် India ညါကဒီးဘၣ်န့ၣ် နဝ့ၢ်ဖိတဖျၢၣ်လီၤ. မ့ၢ်ဘၣ်တဲန့ၣ် ဝ့ၢ်ယရူၤၡလ့ၣ်ဖိတခါန့ၣ် မူခိၣ်သီဟီၣ်ခိၣ်သီခဲခါန့ၣ် ကလဲၣ်ဝဲ ကဒိၣ်ဝဲမနုၤညါမ့ၢ်, လံာ်လီၣ်ဖျါ 21:26 တဲဝဲဒၣ်လၢဝ့ၢ်စီဆှံတဖျၢၣ်အပူၤန့ၣ် တၢ်လုၢ်ဟံၣ်တအိၣ်ဘၣ်. တၢ်လုၢ်ဟံၣ်န့ၣ်မ့ၢ်မတၤလဲၣ်န့ၣ် မ့ၢ်ဒၣ်ကစၢ်ယွၤလီၤ. သိဖိအနီၢ်ကစၢ်ဒၣ်ဝဲန့ၣ် ခရံာ် ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ် တၢ်လုၢ်ဟံၣ်န့ၣ်လီၤ. ကဲဝဲန့ၣ် ပကလဲၤဆူစီၤယိၤဟၣ်အတၢ်ပာ်ဖျါ ဘၣ်ဃးလၢဝ့ၢ်ယရူၤၡလ့ၣ်သီအဂ့ၢ်အီၤနီၤ ဒ်ဖီလာ်အသိးန့ၣ်လီၤ. ဝ့ၢ်တဖျၢၣ်အံၤန့ၣ် ကကပြုၢ်ကပြီၤလီၤဘီလီၤမုၢ်တဘီလီၤ. ခဲကလံာ်စီဆှံအဆၢန့ၣ် ပဟ့ၣ်ဃာ်သု ပမ့ၢ်ဖးခဲလၢာ်ဒီးတၢ်ဆၢကတီၢ်တအိၣ်ဘၣ်နီၤ. ပတၢ်စူၢ်က့ၤဖးယၤလၢသုဟံၣ်သုဃီလီၤ. ကကပြုၢ်ကပြီၤလီၤဘီလီၤမုၢ်လီၤ ဝ့ၢ်တဖျၢၣ်အံၤန့ၣ်. ခံဘီတဘီန့ၣ် ဝ့ၢ်တၢ်ဒူၣ် အ wall လံ, ဝ့ၢ်တၢ်ဒူၣ်ဝဲန့ၣ် ကထီဝဲဒၣ် ပ့ၢ် 220 ဂၤဒၣ်. မ့ၢ်ဖးကွၢ်လၢအဆၢဖိ 17 န့ၣ် ဝ့ၢ်ဝဲတၢ်ဒူၣ်ဝဲန့ၣ် အ wall လံန့ၣ် ပှၤထီဝဲညါနီၤ. နကဘီလီၤ ကဲနကရၢၢ် နကရၢၢ်ပူၤ နကမၤလီၤ fencing, wall လံ နကမၤကထီပ့ၢ် 220 တဘီ, တမ့ၢ်လၢကလံၤကပၢၤတၢ်ကပၢၤလၢၤနီၤ. ဘၣ်ဆၣ်လၢန့ၣ်အီၤန့ၣ် ဝ့ၢ်တၢ်ဒူၣ်အီၤန့ၣ် ကအိၣ်ဒၣ်ပ့ၢ် 220, သရၣ်ဒိၣ်ကပီၤဟံၣ် နလဲၤလၢယရူၤၡလ့ၣ် ဝ့ၢ်အတၢ်ဒူၣ် wall လံဝဲန့ၣ် နကနၣ်ကိးဘၣ်နၤပှဲၤပ့ၢ် ဖးထီဘီညါဒီးတၢ်, နအိၣ်လၢအခီၣ်ထံးဒီး နဘၣ်ကွၢ်ထီၣ်တၢ်ဖးထီဘီညါအဃိန့ၣ်, ပဒွးလၢအပ့ၢ်အီၤ ယဒွးတဘၣ်အံၤဝဲတခါန့ၣ်, ဘၣ်ကိးဒၣ်ပ့ၢ် 50, 60 တၢ်နီၤ. မ့ၢ်အိၣ်အိၣ်အိၣ်လၢန့ၣ်ဒုးအိၣ်ဒၣ်ဂီၢ်, လၢန့ၣ်ကအိၣ်လီၤမ့ၢ် so ယတယာ်ဘၣ် ဘၣ်ဆၣ်ခဲတခါန့ၣ် ကအိၣ်ဒၣ်အပ့ၢ် 220 ညါနၤဂ့ၤ ကဲသၢဘီတဘီန့ၣ် ဝ့ၢ်အလဲၢ်, ဝ့ၢ်ဝဲန့ၣ်အလဲၢ်န့ၣ် four square နီၤ အဝဲန့ၣ်ကဒီးတၢ်အထီအလဲၢ်ဒ်သိးသိးလီၤမ့ၢ်နီၤ မံလၢ 1500 ဂၤဒၣ်. နမ့ၢ်ဖးကွၢ်လၢအဆၢဖိ 16 န့ၣ်, ကဲ သရၣ်မုၣ်ခရံာ်ဖိသးစူၤဖးနီၤအဆၢဖိ 16 ဧါနၤ, လံာ်လီၣ်ဖျါ 21 မ့ၢ်မ့ၢ်, အဆၢဖိ 16, ဒီးဝ့ၢ်အိၣ်လွံၢ်ခီ, ဒီးအထီ, ဒီးအဒီၣ်ဃီန့ၣ် အိၣ်ဝဲတုၤသိးသိးလီၤ. ဒီးထိၣ်ဝ့ၢ်လၢနီၣ်ထိၣ်ဘိ, ဒီးအထီ, ဒီးအဒီၣ်ဃီ, ဒီးကဆီထီၣ်မ့ၢ်စတၤဒံၣ်အုၣ် 12000 ဒ်သိးသိးလီၤ. မ့မ့ၢ် 12000 ဒ်သိးသိးလီၤ. Stadium န့ၣ် ပှၤဒွးက့ၤလၢမံလၢ mile န့ၣ်, အိၣ်ဝဲဒၣ်မံၤလၢ 1500, ပမ့ၢ်ကွၢ်အကြမ်းဖျင်းန့ၣ် စးလၢပူၤတၢ်အိၣ်, စးလၢဝဲပကီၢ်ပယီၤ စးလၢပူၤတၢ်အိၣ်တုၤလၢ ကီၢ်သီန့ၣ် ပှၤတယာ်ကအိၣ်ဝဲဒၣ် မံၤလၢ 1500 အဃိန့ၣ် ပှၤတယာ်လၢ အဝဲပမ့ၢ်မၤတဲန့ၣ် လွံၢ်ခီန့ၣ် ဒ်သိးသိးခဲလၢာ်ခဲဆ့လီၤ ပကသရၣ်ဒီး ဝ့ၢ်ဝဲန့ၣ် အလဲၤကထဲသိးကီၢ် India, ကီၢ် India အိၣ်တကီၢ်ညါအီၤနီၤ, အဝဲအိၣ်ဒံးဧါ တမ့ၢ်ဟီၣ်ခိၣ်ဒီဘျၢၣ်ဒံးဘၣ်, ကစၢ်ယွၤကတ့ထီၣ်တၢ်ဝဲန့ၣ်န့ၣ် ကအိၣ်ထဲန့ၣ်ညါအီၤနီၤ, ထဲဝ့ၢ်ဖိတဖျၢၣ်အံၤန့ၣ် အိၣ်ထဲန့ၣ်ညါ, ကဒိၣ်မနုၤညါအီၤနီၤ, ကဲဝ့ၢ်တကူၣ် ဖဲပအိၣ်ဒၣ်ဝ့ၢ်တကူၣ်ဖဲမ့ၢ်ဂ့ၤ London မ့ၢ်ဂ့ၤန့ၣ် ကအိၣ်ထဲလဲၣ်, ဘၣ်ဆၣ်ခဲအံၤန့ၣ် ကအိၣ်တကလုာ်နၤ မံၤလၢ 1500 စ့ၢ် တမ့ၢ်တၢ်လၢအဘူးဘၣ်န့ၣ် ဒီးဝ့ၢ်ပဲတြီ, ဝ့ၢ်ပဲတြီ gate, ဘၣ်တၢ်မၤအီၤလၢတၢ်မျၢ်ပလဲလီၤ. တၢ်မျၢ်ပလဲန့ၣ် pearl, pearl နီၤ. ဒီးဝ့ၢ်အံၤန့ၣ် ကဘၣ်တၢ်ဘှီလၢထူစီဂဲၤဒၣ်, လီၤဂာ်လၢလၢၢ်ဖျါကလၤ, လၢၢ်ဖျါကလၤစ့ၢ်န့ၣ် glass mirror, mirror, အဝဲနကွၢ်လီၤဝဲနထံၣ်လီၤနဂီၢ်လီၤဝဲန့ၣ်, ဒီးဝ့ၢ်အကျဲဒီးကဘၣ်ဘှီလၢထူစီ, ခဲပထူတၢ်အိၣ်လၢပလိၤ, ပှၤလၢဖျီသးဒ်န့ၣ် မၤ wedding ring အိၣ်ဒၣ်အိၣ်တဆၢတမှဲအိၣ်နီၤ, ဘၣ်ဆၣ်သနာ်က့န့ၣ် မ့ၢ်ယတုၤလၢမူခိၣ်ဘီမုၢ်န့ၣ် တၢ်ဒ်န့ၣ်ကလီၤမဲာ်ဆှး, ဒ်န့ၣ်အိၣ်ထဲထူန့ၣ် ကျဲဒၣ်လဲာ်ထဲထူလီၤမ့ၢ် ဃုဘီတဘီန့ၣ် ကျဲမုၢ်ကျဲဘိ, ကျဲမုၢ်ကျဲဘိန့ၣ် ထူစီလီၤက့ၤဒၣ် ထဲထူစီလီၤ, လီၤဂာ်ဒီးလၢၢ်ဖျါကလၤ mirror ဆၢဖိ 21 လီၤ. ဒီးနွံဘီတဘီန့ၣ် တၢ်လုၢ်ဟံၣ်, တၢ်လုၢ်ဟံၣ်အံၤန့ၣ်တအိၣ်ဘၣ်, တၢ်လၢတၢ်လုၢ်ဟံၣ်န့ၣ် ကမ့ၢ်ဒၣ်ကစၢ်ယွၤဒီးတိဖိကမ့ၢ်တၢ်လုၢ်ဟံၣ်လီၤ. ဆၢဖိ 23 ဖဲပဖးဝံၤ, ကဲပလဲၤဆူဃိးဘီတဘီန့ၣ်, ဃိးဘီတဘီန့ၣ် ပှၤခူဝ့ၢ်ဖိမတၤသ့ၣ်တဖၣ်လဲၣ်န့ၣ် ကယဲၢ်ပှၤလၢအဒိးန့ၢ်တၢ်အုၣ်က့ၤခီၣ်က့ၤခဲလၢာ်န့ၣ် ကမ့ၢ် citizen, ကမ့ၢ်ပှၤခူဝ့ၢ်ဖိသ့ၣ်တဖၣ်လီၤ. ကဲတုၤလၢကဲလီၤကီၢ်အဲကလံး citizen, ဝဲပမ့ၢ်ကီၢ်ပယီၤဖိ citizen ပဒီပုၢ်ဝဲၢ်လၢအိၣ်လၢ Canada ဒီးန့ၣ် Canada, Canadian citizen, လၢကီၢ်အမဲရကၤဒီးန့ၣ် အမဲရကၤ citizen, လၢကီၢ် Australia, Australian citizen လီၤ. ဟဲခဲကနံၣ် ပကက့ၤမ့ၢ်ဒၣ်ထံဖိကီၢ်ဖိတခါဃီလီၤ. ပကမ့ၢ်ဒၣ်မူခိၣ်ဘီမုၢ်ဖိ ထံဖိကီၢ်ဖိခဲလၢာ်ခဲဆ့န့ၣ်လီၤ. ခွံဘီတဘီ တၢ်ကပီၤ, ယွၤအသိဖိလၢ ယွၤဒီးသိဖိအလၤကပီၤကမ့ၢ်တၢ်ကပီၤလီၤ. ဖဲန့ၣ် electricity တလိၣ်ဘၣ်, တရူးအမ့ၣ်အူသၣ်အိၣ်လၢတလိၣ်ဘၣ်, ခဲပဘၣ်တူတရူးမ့ၣ်အူသၣ်, သးမူချ့ နကဘၣ်တူမ့ၣ်အူသၣ်ဒ်ယၤလီၤ. နဘၣ်ဖဲမ့ၣ်အူဟဲခါန့ၣ် ပဘၣ်တီဘၣ်စၢၤ, တီတီတီ မ့ၣ်အူမ့ၢ်တဟဲဒီး ပအီၣ်လၢၤဝဲန့ၣ်လီၤ. လၢန့ၣ်အီၤန့ၣ်တလိၣ်လၢၤန့ၣ် ပတမၤတံာ်တာ်ပသးလၢမ့ၣ်အူဖးဆါလၢၤဘၣ်. လၢန့ၣ်န့ၣ် တၢ်ခဲလၢာ်ခဲဆ့ကကပီၤဝဲ, သိဖိနီၢ်ကစၢ်ဒၣ်ဝဲကမ့ၢ်တၢ်ကပီၤလီၤ. 10, အပဲတြီသ့ၣ်တဖၣ် တဘၣ်တၢ်ကးတံာ်ဃာ်နီတဘျီဘၣ်. ခီဖျိန့ၣ် လၢနုာ်လီၤဟးလီၤ တၢ်မုၢ်နၤမးတအိၣ်န့ၣ်, ဆၢဖိ 25 န့ၣ် သးဖးကွၢ်လဲၣ်န့ၣ် မ့ၢ် အဆၢဖိ 25, ဒီးတြဲၤကကးတံာ်ဃာ်ဘၣ်အသးလၢမုၢ်ဆါခီဘၣ်. အဂ့ၢ်ဒ်အံၤ, ဖဲန့ၣ်မုၢ်နၤတအိၣ်ဘၣ်ဝဲဘၣ်. မုၢ်နၤတအိၣ်မ့ၢ်, ယလဲၤတုၤလၢ နီၣ်ဝ့, လၢနီၣ်ဝ့အဆိကတၢၢ်န့ၣ်, ယအိၣ်သကိးလၢသရၣ်ဒိၣ်ကီၢ်ကုၢ်လ့, အိၣ်သကိးအိၣ်သကိးတုၤလၢ 11 နၣ်ရံၣ် 12 နၣ်ရံၣ်ဃၣ်ဃၣ်လံ, မုၢ်ပတဟါနီတဘျီ, မုၢ်တဟါ ယတဲအီၤ တၢ်ခဲ ပတၢ်အိၣ်မံလၢနၤ, အါ နမ့ၢ်ခိးလၢတၢ်ကပီၤ မုၢ်လီၤနုာ်လၢန့ၣ် နတမံဘၣ်နီတဘျီဝဲဒၣ်, ဝဲဒၣ်ပဘၣ်ပ့ၢ်ဃာ်ကလၤဂၤ, ပ့ၢ်ဃာ်ကလၤဂၤဒီး တြီဝဲဒၣ် ပမံအီၤ, နမ့ၢ်ခိးလၢမုၢ်ကလီၤနုာ် မုၢ်မးပတလီၤနုာ်နီတဘျီန့ၣ်, အဃိန့ၣ်ဒီး နီၣ်ဝ့န့ၣ် လဲၤသးဒ်န့ၣ်မ့ၢ်နီၤ, မ့ၢ်လီၤတုၤလၢ December January ဒီး winter ဆၢကတီၢ်ဒီး မုၢ်ဟါလီၤဆိလီၤနၤ, လၢဟါခီ 4 နၣ်ရံၣ်ဒီးမုၢ်ဟါလီၤ, မုၢ်ဆ့ၣ်လီၤဒီး လၢ 8 နၣ်ရံၣ်မးမုၢ်ဆ့ၣ်လီၤ, ဒီးတနၤညါ တၢ်ဆံးတၢ်နၤအါက့ၤစီၤလီၤ. မ့မ့ၢ်လၢ ဝ့ၢ်ယရူၤၡလ့ၣ်အသီခဲကနံၣ်န့ၣ် မုၢ်နၤတအိၣ်လၢၤဘၣ်, ပဲတြီတကးတံာ်ဃာ်တၢ်ဘၣ်, 11 တၢ်ဟူးတၢ်ဂဲၤ activity မုၢ်နၤတအိၣ်ဘၣ်, ဆၢဖိ 25 နီၤ, ပှၤကဟူးကဂဲၤဒီတနံၤလီၤ. လၢန့ၣ်မုၢ်နံၤမုၢ်သီထီၣ်မ့ၢ်အိၣ်ဘၣ်တဲတဘၣ်လၢၤနီၤ, လါ September October November ယကနၣ်တအိၣ်နီၤ, နတၢ်န့ၣ်ဝဲ မုၢ်နံၤမုၢ်သီတနံၤတနံၤဝဲနတသ့ၣ်ညါန့ၣ်, ပနၢ်တပၢၢ်, အဃိန့ၣ် တၢ်သးဝံၣ်တယုၢ်စံးဝဲဒၣ် ပမ့ၢ်တုၤတၢ်ကမၤအသးဒ်လဲၣ်, ကဲပမ့ၢ်တုၤခဲန့ၣ် လၢမူခိၣ်ဘီမုၢ်တၢ်ကမၤသးန့ၣ် ပတသ့ၣ်ညါဘၣ်နီၤ, ပတလဲၤတုၤဝံၤလၢကီၢ်အဲကလံးနီတဘျီဘၣ်, တၢ်ပမ့ၢ်လဲၤတုၤမ့ၢ်တၢ်ကမၤသးဒ်လဲၣ်, လဲၤတုၤလၢဝ့ၢ် London, ဝ့ၢ် London တဂၤဒီး ကျဲကတံာ်ကတူာ်ဝဲဒၣ်, ဝ့ၢ်တဝ့ၢ်မ့ၢ်ဟူသၣ်ဖျါ ပလဲၤတုၤတဘျီအံၤ တၢ်အကျဲအိၣ်ဒီးဆံးဒီး အတၢ်တူၢ်ထီၣ်လီၤထဲလီၢ်လံၤလီၤ, ဒ်လဲၣ်ဟီလဲၣ် ဝ့ၢ်လူဒိၣ်တဘျ့ ဒ်ဝ့ၢ်ဖး မ့ၢ်ဟူသၣ်ဖျါထဲညါန့ၣ်, မူခိၣ်ဘီမုၢ်န့ၣ်ဒီး ပထံၣ်ဘၣ်လၢမ့ၢ်ဝ့ၢ်တဝ့ၢ်လၢ အနီၢ်မူနါတအိၣ်ဘၣ်. 12 စီဝဲဆှံဝဲ, ဝ့ၢ်တဝ့ၢ်န့ၣ် ကစီဝဲဆှံဝဲ, ကယဲၢ်တၢ်တကဆှီ, တၢ်သးဘၣ်အၢ, တလဲၤနုာ်လီၤဘၣ်လၢအပူၤနီတမံၤဘၣ်, ယုၢ်တၢ်ဃီၤဒီးတအိၣ်နၤနီၤ. လၢမူခိၣ်ဘီမုၢ်န့ၣ် တၢ်ပတဲဒ်လဲၣ်, အနီၢ်မ စင်ကာပူ, စင်ကာပူတပာ်လၢဝ့ၢ်လၢကဆှီမနုၤညါ, ဘၣ်ဆၣ်သနာ်က့ဒီး ယထံၣ် ယုၢ်ဒီးနုာ်လီၤဟးလီၤ, ယလဲၤမံလၢဟံၣ်တဖျၢၣ်န့ၣ် တၢ်ဃၣ်အ့ၣ်ယၤ, ဃီအ့ၣ်ယၤဟါ, ပပှၤကညီလဲၤအိၣ်ပှၤတရူးဟံၣ်လၢငါအိၣ်ဝဲန့ၣ် တရူးကသးဖျိးမနုၤညါ, ဃီအ့ၣ်ဝဲန့ၣ် တၢ်ဃၣ်အ့ၣ်ဝဲန့ၣ်အီၤနီၤ. မ့မ့ၢ်ဝ့ၢ်ယရူၤၡလ့ၣ်တခါန့ၣ် စီဝဲဆှံဝဲ, ဆၢဖိ 27 တၢ်ဖးကွၢ်မ့ၢ်, ဆၢဖိ 27 ဒီးတၢ်တကဆှီဘၣ်, ဒီးတၢ်လၢအမၤတၢ်သးဘၣ်အၢဒီးတၢ်ကတိၤကဘျံးကဘျၣ်န့ၣ် တလဲၤနုာ်ဘၣ်ဝဲနီတမံၤဘၣ်. ကလဲၤနုာ်ထဲပှၤလၢအမံၤကွဲးအသးလၢသိဖိအလံာ်မူအပူၤတဖၣ်အအိၣ်န့ၣ်လီၤ. မ့မ့ၢ် ဖဲန့ၣ်တၢ်တတီတလိၤတၢ်လံၣ်တၢ်လီတအိၣ်လၢၤဘၣ်. မ့မ့ၢ်လၢန့ၣ်ဒ်န့ၣ် တၢ်ကဆှီလီၤ, တၢ်ဘျုးလီၤ. ဖဲကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤလၢတၢ်သံဝံၤန့ၣ်, ပှၤလၢစူၢ်က့ၤနာ်က့ၤအီၤသ့ၣ်တဖၣ်မ့ၢ်သံဝံၤန့ၣ်, တလဲၤဆူပျုၤပူၤလၢၤဘၣ်. ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤလီၢ်ခံန့ၣ် ပှၤအိၣ်လၢပျုၤပူၤသ့ၣ်တဖၣ်ဒၣ်လဲာ်န့ၣ်, ဘၣ်တၢ်သုးက့အလီၢ်ဆူပၤရဒံစူၤလီၤဝဲ. အမ့ၢ်သံန့ၣ်, ခဲဆၢကတီၢ်ခဲပမ့ၢ်သံန့ၣ် ပတလဲၤလီၤဘၣ်လၢပျုၤပူၤလၢၤဘၣ်. ပကလဲၤဆူ ကစၢ်ယ့ၣ်ၡူးခရံာ်ကတဲာ်ကတီၤန့ၢ်တၢ်လီၢ် လၢမူခိၣ်ဘီမုၢ်န့ၣ်လီၤ. ကစၢ်ယ့ၣ်ၡူးခရံာ်တဲဘၣ်တၢ်ဘျၣ်တဂၤန့ၣ် ခဲမုၢ်ဆါနကအိၣ်ဒီးယၤလၢပၤရဒံစူၤလီၤ. အဃိန့ၣ် ပှၤလၢသံသ့ၣ်တဖၣ်လဲၤဝဲတဘျီဃီဆူ မူခိၣ်တတီၤတီၤန့ၣ်လီၤ. မူခိၣ်တတီၤတီၤန့ၣ် ဒ်ပသ့ၣ်ညါအသိးန့ၣ် တၢ်လီၢ်လၢကစၢ်ယွၤအိၣ်အလီၢ်ဘၣ်နီၤ. စီၤပီလူးစံးအသးလဲၤတုၤလၢမူခိၣ်တတီၤတီၤ, မူခိၣ်တတီၤတီၤန့ၣ်မ့ၢ်ဒၣ်ဖဲ ထိၣ်ဖိလံၣ်ဖိကဘီယူၤလၢလဲၤတၢ်အလီၢ်ဘၣ်နီၤ. တတီၤတီၤ ခံတီၤတီၤတီၤန့ၣ် လၢဆးလးမုၢ်သ့ၣ်တဖၣ်အိၣ်တၢ်လီၢ်န့ၣ်လီၤ. ဒီးပကဖးဒိကနၣ်သကိး 2 ကရံၣ်သူး 12 ဆၢဖိ 3 လွံၢ်ဒီး 2 ကရံၣ်သူး 5 ဆၢဖိ 8. 2 ကရံၣ်သူး အဆၢဒိၣ် 12 ဒီးအဆၢဖိ 3 ဒီးတုၤလၢ 4. ဒီးယသ့ၣ်ညါပှၤကညီဒ်န့ၣ်တဂၤ, မ့ၢ်အိၣ်နီၢ်ခိတအိၣ်နီၢ်ခိလဲၣ်န့ၣ် ယတသ့ၣ်ညါဘၣ်. ယွၤသ့ၣ်ညါဝဲလီၤ. အဝဲဒၣ်န့ၣ် ဘၣ်တၢ်ထုးန့ၢ်အီၤဆူပၤရဒံစူၤ, ဒီးနၢ်ဟူတၢ်ကတိၤလၢပှၤစံးတသ့ဘၣ်, ဒီးတဂ့ၤကတိၤဘၣ်ပှၤကညီဘၣ်. ဒီး 2 ကရံၣ်သူး အဆၢဒိၣ် 5 ဆၢဖိ 8, 2 ကရံၣ်သူး အဆၢဒိၣ် 5 ဆၢဖိ 8, တၢ်လၢတၢ်နာ်တမ့ၢ်ဘၣ်လၢ, ဒီးပအိၣ်ဒီးပသူၣ်ခုတလ့ၢ်, ဒီးပသးခုတလ့ၢ်, လၢပအိၣ်ယံၤဒီးပနီၢ်ခိ, ဒီးအိၣ်ဒီးကစၢ်လီၤ. မူခိၣ်တတီၤတီၤ စီၤပီလူးပာ်ဖျါအီၤနီၤ, ဒီးစီၤယိၤဟၣ်သးပှၢ်သနာ်က့န့ၣ် ပာ်ဖျါဝဲအီၤလီၤ. တၢ်လီၢ်ဖဲန့ၣ်န့ၣ် တဂ့ၤလၢပကွဲး, ပမ့ၢ်ကွဲးပှၤတနာ်အီၤ, ဘၣ်တဲန့ၣ် တၢ်လီၤလိၢ်လီၤလးလၢအါကဲၣ်ဆိးန့ၣ် အဝဲတမ့ၢ်တကွဲးကလဲာ်ကစ့ဘၣ်. မ့ၢ်စီၤယိၤဟၣ်ဒီးကစၢ်ယွၤမၢအကွဲးအီၤ, ကွဲးလီၤဝဲဒၣ်စ့ၢ်ကီးန့ၣ်လီၤ. မ့ၢ်တၢ်ဘျုး ဖဲ rapture တၢ်ထုးထီၣ်ဘၣ်ဆူမူကပိာ်လိၤ, ပပယီၤဖိကိးလၢ ဆံၣ်စီၣ်က့ ဖဲ rapture ဆၢကတီၢ်န့ၣ် ကယဲၢ်ပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ခဲလၢာ်ဒီး အဝဲသ့ၣ်တဖၣ်န့ၣ် ကဘၣ်တၢ်အနီၢ်ခိ ကဘၣ်တၢ်လဲလိာ်က့ၤအနီၢ်ခိလၢတစိၢ်ဖိတဖျၢၣ်မဲာ်အတီၢ်ပူၤ, ဒီးကဒိးန့ၢ်နီၢ်ခိအသီ, ဒီးကစၢ်ခရံာ်ကက့ၤစိာ်ထီၣ်က့ၤအီၤဆူအပၢ်ဟံၣ်န့ၣ်လီၤ. 1 ကရံၣ်သူး 15 ဆၢဖိ 50 တုၤလၢ 53, လံာ်ယိၤဟၣ် 14 ဆၢဖိ 1 တုၤလၢ 4. 1 ကရံၣ်သူး အဆၢဒိၣ် 15 အဆၢဖိ 50 တုၤလၢ 53. ဒီပုၢ်သ့ၣ်ဝဲၢ်သ့ၣ်ဧၢ, ယစံးတၢ်အံၤ, တၢ်သွံၣ်ဒီးတၢ်ညၣ်န့ၣ် န့ၢ်ဘၣ်သါယွၤအဘီအမုၢ်တသ့ဘၣ်. ဒီးတၢ်အုၣ်သံန့ၣ် တၢ်အုၣ်သံန့ၢ်ဘၣ်သါတၢ်တအုၣ်သံဘၣ်န့ၣ်တသ့ဘၣ်. ကွၢ်ကွၢ်, ယစံးဘၣ်သုလၢတၢ်ခူသူၣ်တမံၤအံၤလီၤ. ပတမံဘၣ်ကိးဂၤဒဲးဘၣ်. ဘၣ်ဆၣ်ဒီးပကဘၣ်တၢ်လဲက့ၤပသးကိးဂၤဒဲးလီၤ. ကိးဂၤဒဲးလၢတစိၢ်ဖိ ပမဲာ်တဖျါအတီၢ်ပူၤ, ဖဲကွဲးအကတၢၢ်န့ၣ်လီၤ. အကတၢၢ်န့ၣ်လီၤ. အဂ့ၢ်ဒ်အံၤ, ကွဲးကသီၣ်ထီၣ်, ဒီးပှၤသံတဖၣ်ကဂဲၤဆၢထၢၣ်က့ၤလၢတၢ်တအုၣ်သံဘၣ်, ဒီးပကဘၣ်တၢ်လဲက့ၤပသးလီၤ. အဂ့ၢ်ဒ်အံၤ, တၢ်အုၣ်သံအံၤ ဘၣ်သိးထီၣ်တၢ်တအုၣ်သံဘၣ်, ဒီးတၢ်သံသ့အံၤ ဘၣ်သိးထီၣ်တၢ်သံတသ့ဘၣ်လီၤ. လံာ်ယိၤဟၣ်အဆၢဒိၣ် 14 အဆၢဖိ 1 တုၤလၢ 4. သုဝဲသ့ၣ်အံၤ, တုၤသုသူၣ်ကိၢ်သးဂီၤတဂ့ၤ. စူၢ်က့ၤနာ်က့ၤယွၤ, ဒီးစူၢ်က့ၤနာ်က့ၤယၤစ့ၢ်ကီးတက့ၢ်. တၢ်အိၣ်အလီၢ်လၢယပၢ်အဟံၣ်ပူၤန့ၣ် အိၣ်အါပူၤန့ၣ်လီၤ, အါပူၤလီၤ. မ့တမ့ၢ်ဘၣ်ဒီး ယကစံးဘၣ်တဲဘၣ်တ့ၢ်သုလီၤ. ယကလဲၤကတဲာ်ကတီၤသုလီၢ်တပူၤလီၤ. ဒီးယမ့ၢ်လဲၤကတဲာ်ကတီၤသုလီၢ်တပူၤဒီး ယကဟဲက့ၤကဒီးဆူသုအိၣ်လီၤ. ဒီးယကဟံးက့ၤသုဆူယကစၢ်ဒၣ်ယဲအအိၣ်, ဒ်သိးဖဲယအိၣ်လီၢ်န့ၣ် သုကအိၣ်စ့ၢ်ကီးလီၤ. ဒီးဖဲယလဲၤန့ၣ် သုသ့ၣ်ညါ, ဒီးကျဲန့ၣ်သုသ့ၣ်ညါလီၤ. တုၤလၢလွံၢ်. မ့ၢ်မ့ၢ်. အဃိန့ၣ် လံာ်စီဆှံအဆၢဝဲန့ၣ် တဲဘၣ်ပှၤလၢ ပဝဲသ့ၣ်တဖၣ်အံၤန့ၣ် တုၤ rapture ဆၢကတီၢ်ဟဲ ပမ့ၢ်တသံဒံးဘၣ်မ့ၢ်နီၤ, မ့ၢ်ပှၤလၢအသံပာ်စၢၤသ့ၣ်တဖၣ် မံလၢခရံာ်ပူၤသ့ၣ်တဖၣ်ဒီး အနီၢ်ခိန့ၣ် ကမူထီၣ်ဂဲၤထီၣ်က့ၤဒီး ကက့ၤသဂၢၢ်ကစၢ်ယ့ၣ်ၡူးခရံာ်လၢတၢ်ပာ်ဖှိၣ်ဝဲအီၤ. ပမ့ၢ်တသံဒံးအီၤန့ၣ်ဒီး ပနီၢ်ခိဝဲန့ၣ် လၢတဖျးမဲာ်တစိၢ်ဖိတီၢ်ပူၤန့ၣ် ကဘၣ်တၢ်လဲလိာ်ကွံာ်အီၤ. ဘၣ်မနုၤအဃိလဲၣ်, ပဖံးပညၣ်ဝဲအံၤဒီးပသွံၣ်ပထံဝဲန့ၣ် လဲၤနုာ်လီၤဆူ မူခိၣ်ဘီမုၢ်တသ့ဘၣ်. ပနီၢ်ခိဝဲန့ၣ် အုၣ်သံကျးသံမ့ၢ်နီၤ. ဖဲန့ၣ်ဃဲဒၣ် the flesh, flesh and blood cannot inherit the kingdom of God. အဝဲန့ၣ် ပနီၢ်ခိဝဲကဘၣ်တၢ်လဲလိာ်အီၤ, ဒီးလၢတဖျးမဲာ် in a flash, in the twinkling of an eye, the last trumpet, for the trumpet will sound, the dead will be raised imperishable. ပှၤလၢမူထီၣ်က့ၤလီၤသ့ၣ်တဖၣ်န့ၣ် အနီၢ်ခိတဟါမၢ်တဟးဂီၤလၢၤဘၣ်, and will be changed, ဘၣ်တၢ်လဲလိာ်က့ၤအီၤ. For the perishable must clothe itself with the imperishable, and the mortal with immortality. နီၢ်ခိဝဲန့ၣ် တဟးဂီၤလၢၤဘၣ်နီၤ. မ့ၢ်တၢ်လီၤလးတခါ တၢ်ခူသူၣ်တခါလၢ စီၤပီလူးတဲယအဲၣ်ဒိးတဲဘၣ်သုတၢ်ဝဲအံၤ, ဒီးကစၢ်ခရံာ်ကကတဲာ်ကတီၤန့ၣ် ပလီၢ်တပူၤလီၤ. ဖဲအဝဲအိၣ်တၢ်အလီၢ်န့ၣ် အဝဲကဟဲအုၣ်က့ၤပှၤ, ဒီးကစိာ်ထီၣ်ပှၤဖဲန့ၣ်န့ၣ်လီၤ. အဝဲမ့ၢ်ပတၢ်မုၢ်လၢ်လီၤ. ဒ်လံာ်လီၣ်ဖျါ 19 ဆၢဖိ 7 တုၤလၢ 9 ပာ်ဖျါအသိးန့ၣ်, ပကပာ်ဃုာ်ပဝဲလၢသိဖိတၢ်ဖျီအမူးလၢခံကတၢၢ်, ဖဲတၢ်နးတၢ်ဖှီၣ် tribulation ဝံၤလီၢ်ခံန့ၣ်, ကဟဲက့ၤဃုာ်လီၤအီၤဆူဟီၣ်ခိၣ်ချၢ, ဃုာ်ဒီးခရံာ်မ့ၢ်နီၤ, လၢပကဟဲက့ၤပၢက့ၤတၢ်အနံၣ် 1000 တၢ်ပၢန့ၣ်လီၤ. အနံၣ် 1000 တၢ်ပၢမ့ၢ်ဝံၤဒၣ်န့ၣ်ဒုး, မ့ၢ်ဒၣ်မူခိၣ်သီဟီၣ်ခိၣ်သီခဲကနံၣ်န့ၣ် ကဘၣ်တၢ်တ့လီၤန့ၣ်လီၤ. ပတၢ်ဖးဒိကနၣ်လံာ်လီၣ်ဖျါ 20 အဆၢဖိ 1 တုၤလၢ 3 န့ၣ်. လံာ်လီၣ်ဖျါအဆၢဒိၣ် 20 အဆၢဖိ 1 ဒီးတုၤလၢ 3, ဒီးယထံၣ်ကလုၢ်ဟဲလီၤလၢမူခိၣ်တဂၤ, အိၣ်ဒီးတၢ်ယိာ်ပူၤအနီၣ်ဝံၣ်, ဒီးထးသွဲဖးဒိၣ်လၢအစုပူၤလီၤ. ဒီးဖီၣ်န့ၢ်ပယိၤဃုာ်လၢသီလၢအမ့ၣ်အူအါအမ့ၢ်မုၣ်ကီၤလံၢ်, ဒီးစၤတၢ်, ဒီးစၢဃာ်အီၤအနံၣ် 1000 လီၤ. ဒီးအနံၣ် 1000 တခရုၣ်ပှဲၤထီၣ်ဒံးဘၣ်ဒီး, ဒ်သိးအသုတလီန့ၢ်ပှၤအကလုာ်ကလုာ်တဂ့ၤဒီး, တ့ၢ်လီၤဆူတၢ်ယိာ်ပူၤ, ဒီးကးတံာ်ဃာ်အီၤ, ဒီးပာ်တၢ်စၢပနီၣ်ဃာ်လၢအဖီခိၣ်လီၤ. တၢ်တဖၣ်န့ၣ် အလီၢ်ခံဒီး ကဘၣ်ထူၣ်ဖျဲးတစိၢ်ဖိလီၤ. 1 သ့းစၤလနံ အဆၢဒိၣ် 4 အဆၢဖိ 14, 14. အဂ့ၢ်ဒ်အံၤ, ပမ့ၢ်စူၢ်က့ၤနာ်က့ၤလၢယ့ၣ်ၡူးသံဝဲ, ဒီးဂဲၤဆၢထၢၣ်က့ၤဝဲဒီး, ပှၤလၢအမံလၢယ့ၣ်ၡူးအပူၤတဖၣ်န့ၣ်, ယွၤကဒုးဟဲက့ၤထီၣ်အီၤလၢအသိးဒ်န့ၣ်အသိးစ့ၢ်ကီးလီၤ. အဂ့ၢ်ဒ်အံၤ, ပစံးဘၣ်သုလၢတၢ်အံၤ လၢယွၤအကလုၢ်ကထါအပူၤ, လၢပှၤလၢအမူ ဒီးအိၣ်တုၤကစၢ်ဟဲက့ၤန့ၣ် ပဝဲဒၣ်အံၤ ပတလဲၤထီၣ်လၢပှၤလၢအမံတဖၣ်အမဲာ်ညါဘၣ်. မ့ၢ် ကဲဝဲန့ၣ် ဘၣ်ဃးလၢ တၢ်လၢခံကတၢၢ်ကမၤအသးသ့ၣ်တဖၣ်အီၤနီၤ, ကမၤအသးဒ်လဲၣ်ဒ်လဲၣ်. အဝဲန့ၣ်လံာ်လီၣ်ဖျါ 19:7, 9 အီၤန့ၣ် တဲဘၣ်ပှၤလၢ ဘၣ်တၢ်ကွဲအီၤလၢသိဖိတၢ်ဖျီအမူးန့ၣ် ဘၣ်ဆိၣ်ဂ့ၤဝဲလီၤ. ပှၤလၢပှၤတကွဲအီၤသ့ၣ်တဖၣ်ဒီး တဘၣ်ဆိၣ်ဂ့ၤနၤနီၤ. ပှၤလၢပာ်ခီမ့ၢ်န့ၣ် ပှၤလၢပာ်ဃုာ်လၢ rapture တၢ်စိာ်မူဒံး ထီၣ်မူဒံးသ့ၣ်တဖၣ်ဒီး ဘၣ်ဆိၣ်ဂ့ၤလီၤ. လံာ်လီၣ်ဖျါ 21:1 န့ၣ် ဖဲခရံာ်ကပၢတၢ်နံၣ် 1000 လၢဟီၣ်ခိၣ်ချၢအခါန့ၣ် မုၣ်ကီၤလံၢ် ပှၤလၢပယိၤဖးဒိၣ်တဘိန့ၣ် ကဘၣ်တၢ်တ့ၢ်လီၤလၢတၢ်ပူၤဖးယိာ်, တၢ်ပူၤဖးဒိၣ်န့ၣ် ဖးယိာ်ဝဲန့ၣ် ကလီၤဝါကိးဒၣ်လၢ bottomless pit, တၢ်လၢ bottomless pit, တၢ်ပူၤလၢခံဒၣ်တအိၣ်ဘၣ်. ပှၤကတ့ၢ်လီၤဝဲန့ၣ် ပှၤဝဲန့ၣ် ကလဲၤအိၣ်ဝဲန့ၣ် ကဘၣ်တၢ်စၢဃာ်အီၤ ကဘၣ်တၢ်ပံးဃာ် တၢ်ပူၤဝဲန့ၣ် နံၣ် 1000 ညါ, ကစၢ်ယွၤနံၣ် 1000 န့ၣ် မ့ၢ်ပှဲၤနံၣ်မး ပတဲတဘၣ်ဟဲနီၤ. 1 သ့းစၤလနံ 40:45 န့ၣ် ဖဲန့ၣ်န့ၣ် ပဝဲသ့ၣ်တဖၣ် ပှၤလၢအဘၣ်တၢ်စိာ်ထီၣ်လၢ တၢ်စိာ်ထီၣ်သ့ၣ်တဖၣ်အံၤန့ၣ် ကလဲၤတဂၢၢ်ဘၣ်ကစၢ်ယ့ၣ်ၡူးခရံာ်လၢမူဖးဖီ အိၣ်ဒီးကစၢ်ယွၤဝဲအစိၤစိၤဃၣ်ဃၣ်န့ၣ်လီၤ. မတၤတဖၣ်ကအိၣ်လၢမူခိၣ်ဘီမုၢ်လဲၣ်, လၢ heaven န့ၣ် မတၤကအိၣ်လဲၣ်နီၤ. တၢန့ၣ်မ့ၢ်ကစၢ်ယွၤဒီးသိဖိကစၢ်ယ့ၣ်ၡူးခရံာ်လီၤ. လၢမူခိၣ်ဘီမုၢ်ဒၣ်န့ၣ် လံာ်စီဆှံဆၢဒီးပတဖးလၢၤဘၣ်, ကသုက့ဖးဒၣ်သုတၢ်ဒၣ်ဝဲနီၤ. ကစၢ်ယွၤဒီးသိဖိကစၢ်ယ့ၣ်ၡူးခရံာ်ကအိၣ်လၢမူခိၣ်ဘီမုၢ်ဒီး ပှၤစုဖုတဖုန့ၣ် မူခိၣ်ကလူး ဒီးတၢ်ဘၣ်တ့အဂုၤအဂၤသ့ၣ်တဖၣ်ကအိၣ်လၢမူခိၣ်ဘီမုၢ်, သၢဝီတဝီန့ၣ် စီၤဃနိၣ်ဒီးဝံအ့လံယၤ, ပှၤခံဂၤန့ၣ်အိၣ်လၢမူခိၣ်န့ၣ်, တၢ်လၢစီၤလၢစီၤအၤဒၣ်နီၣ်အံၤအဃိန့ၣ် ကဘၣ်သံလီၤ. အဃိဒီးပှၤခံဂၤကဘၣ်ယံာ်သံဒံး, တုၤမ့ၢ်ဖးကွၢ်လၢလံာ်လီၣ်ဖျါ 11 အပူၤန့ၣ်, ပှၤခံဂၤန့ၣ် ပှၤအုၣ်သးခံဂၤကဟဲက့ၤအုၣ်သးဒီးကဘၣ်တၢ်မၤသံအီၤ, ဘၣ်ဆၣ်ကမူထီၣ်က့ၤ, ဒီးအစိၣ်န့ၣ် ကဘၣ်တၢ်ထံၣ်အီၤလၢဟီၣ်ခိၣ်ဒီဘ့ၣ်ညါလီၤ. အခဲတၢ်လၢမၤသးလၢတၢ်လီၢ်တတီၤန့ၣ် ပထံၣ်ဘၣ်ခဲလၢာ်ခဲဆ့လီၤ. ပှၤပျဲလီၤလၢ internet သ့ၣ်တဖၣ်အပူၤ လၢ television သ့ၣ်တဖၣ်အပူၤနီၤ, စီၤဃနိၣ်ဒီးဝံအ့လံယၤအိၣ်လၢမူခိၣ်ဘီမုၢ်ခဲအံၤ, လၢကဘၣ်က့ၤလီၤဒံး, လွံၢ်ဝီတဝီန့ၣ် ကယဲၢ်ပှၤလၢစူၢ်က့ၤနာ်က့ၤ ကစၢ်ခရံာ်ခဲလၢာ် ဒီးသံတ့ၢ်လံဝဲသ့ၣ်တဖၣ်, ကယဲၢ်ပှၤလၢစူၢ်က့ၤနာ်က့ၤကစၢ်ခရံာ်ခဲလၢာ် အိၣ်ဖဲမူခိၣ်ဘီမုၢ်လီၤ. ယဲၢ်ဝီတဝီစီၤမိၤၡ့လၢဘၣ်တၢ်ခူၣ်ထီၣ်လၢကစၢ်ယွၤ, စီၤမိၤၡ့တနၤန့ၣ် အိၣ်လၢကစၢ်ယွၤအမူခိၣ်ဘီမုၢ်ပူၤလီၤမ့ၢ်. လၢတၢ်လီၤထူလီၤယိာ်အဆၢကတီၢ်, တၢ်လၢတၢ်လီၤထူလီၤယိာ်အဆၢကတီၢ်န့ၣ် ပှၤတၢ်ကွဲးဝဲဒၣ်တဲဝဲဒၣ် အဒိန့ၣ်တဲဒၣ် လၢပီၣ်လဲၣ်ကၢၢ်န့ၣ် မဲာ်အိၣ်ဒီးဝဲယံၤလီၤ. မဲာ်ဖိတဖျၢၣ်တဖျၢၣ်န့ၣ် ထိၣ်ဖိတဘ့ၣ်မ့ၢ်လၢစီၤတဘျီတဖျၢၣ် လဲၤပာ်လၢလါအလိၤ, လဲၤပာ်လၢလါအလိၤဟဲက့ၤဒီး စီၤဝဲတဖျၢၣ်အါလီၤ. လဲၤဆူလါအလိၤ, ထိၣ်ဖိတဘ့ၣ်န့ၣ် လဲၤစိာ်ဝဲဒၣ်မဲာ်လၢပီၣ်လဲၣ်ကၢၢ်န့ၣ် မ့ၢ်လၢာ်ခဲလၢာ်ခဲဆ့သနာ်က့န့ၣ် တၢ်လီၤထူလီၤယိာ်အဆၢကတီၢ်တကတၢၢ်ဒံးဘၣ်. တၢ်လီၤထူလီၤယိာ်အဆၢကတီၢ်န့ၣ်မ့ၢ်တၢ်လီၤထူလီၤယိာ်လီၤ. ဒီးတၢ်လီၢ်လၢပဝဲပှၤစူၢ်က့ၤနာ်က့ၤကစၢ်ခရံာ်သ့ၣ်တဖၣ်ကဘၣ်လဲၤအိၣ်ဝဲဖဲလဲၣ်အဂ့ၢ်န့ၣ် လံာ်စီဆှံတတဲတၢ်အါလၢကစီၤဘၣ်. အဃိဒီးပတသ့ၣ်ညါခဲလၢာ်ဘၣ်နီၤ. စီၤဃိးစီၤပီလူးစံးဝဲဒၣ် ပသ့ၣ်ညါတၢ်တနီၤဧိၤလီၤ. ပတသ့ၣ်ညါပခါဆူညါအဂ့ၢ်အါဂီၢ်လၢလၢပှဲၤပှဲၤကစီၤသနာ်က့န့ၣ် လၢလံာ်လီၣ်ဖျါ 22 အဆၢဖိ 3 စံးဝဲဒၣ် တၢ်ဆိၣ်အၢတအိၣ်လၢၤဘၣ်နီတမံၤဘၣ်. ဒီးယွၤဒီးအသိဖိအလီၢ်ပစိာ်ကအိၣ်လၢအပူၤ, ဒီးခ့ပှၤကမၤတၢ်လီၤ. တနံၤညါန့ၣ် ပမၤလိသကိးတၢ်ဝဲလီၤ. မူခိၣ်သီဟီၣ်ခိၣ်သီ, very interesting လီၤ. လၢယဲယဂီၢ်ဒီး လီၤစိတ်ဝင်စားမနုၤညါနီၤ. တုၤပသ့ၣ်ညါတၢ်ဂ့ၢ်သ့ၣ်တဖၣ်န့ၣ် ပကဘၣ်ကတဲာ်ကတီၤပသးလၢပကဘၣ်လဲၤဆူတၢ်လီၤထူလီၤယိာ်ဘူးထီၣ်လံ ကိးနီၢ်ဂၤဒဲးလီၤ. တဘျီတဘျီယဆိကမိၣ်ပှၤလၢမၤသကိးတၢ်ဒီးယၤလၢကီၢ်ပသံၣ်ညီမျး, ပှၤလၢမၤသကိးတၢ်ဒီးယၤလၢ Croatia သ့ၣ်တဖၣ်, လဲၤတဂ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 ၤ ယဆိကမိၣ် အိ ယဲစ့ၢ်ယဘူးလီၤမနုၤညါ, ယတံၤသကိးလၢယမၤသကိးတၢ် ယဆိကမိၣ်တသံနီတဘျီသ့ၣ်တဖၣ်, ဟဲသံလၢာ်န့ၣ်ဝဲဒၣ်, ယမ့ၢ်က့ၤလၢပသံၣ်န့ၣ် ယသူကွၢ်ထဲပှၤသံလီၤ. ယခဲအံၤ ယဘူးလီၤ, သုဝဲစ့ၢ်ကီး ဘူးလီၤ မ့ၢ်စးကွၢ်တဟဲနီၤ. အဃိသတးဒီးပကဘၣ်ဆိကမိၣ်တၢ်လၢတၢ်လီၤထူလီၤယိာ်အဆၢကတီၢ်ဒီး မူခိၣ်သီဟီၣ်ခိၣ်သီတခါန့ၣ် ကဘၣ်မ့ၢ်ပ interest ဒီးပကဘၣ်ကတဲာ်ကတီၤက့ၤပတၢ်အိၣ်မူဝဲသ့ၣ်တဖၣ်န့ၣ်လီၤ. ဒီးမၤယွၤတၢ်မၤအါဂီၢ်န့ၣ်လီၤ. တၢ်ဘျုးလီၤ.